တခါ ဘၣ်တဘျုးဘ့ၣ်နီၤ ပအိၣ်နီၤ. ကဲထီၣ် ကဲထီၣ်, ဝဲဘၣ်လၢဂုၢ်ဖိဒီး, မ့ၢ်သ့လီၤဒီး မ့ၢ်တဝံၣ်ဘၣ်ဂၤဒီး မ့ၢ်သ့ယၤ, ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ပုၢ်ဖိဝဲၢ်ဖိမုၢ်ဂၤဖါတံၢ်ဖံဖု တမုၢ်တကိးကိးဂၤဒဲးနီၤ, တနံၤညါ ကၠီပိၢ်ဟဲဟးလၢကလဲၤစ့ပျီနီၤ ပုၢ်ဖိနီၤ, ကလဲၤကွၢ်ဘၢနီၤ ပုၢ်ဖိ, နစံးသနစံးတဲတဘၣ်ဘၣ် ပုၢ်ဖိနီၤ, ဟဲကၠီဘလၢနီၤ ပုၢ်ဖိနီၤ, မၤအါဘၣ်ပုၢ်ဖိ, မၤပှဲၤပှဲၤခါဘၣ်နီၤ မၤတအါဘၣ်နီၤ, ပှဲၤပှဲၤ ကိးပသံညါ ပုၢ်ဖိ ကွၢ်ဘၣ်တကိး, မ့ၢ်ဒိၣ်ဒီးပှဲၤ, အဝဲ မ့ၢ်ပှဲၤဘၣ်မး, မ့ၢ်အိၣ်တဘိ 3 ကံလိလၢနီၤ, ဘု, ဆူလၢလၢဘုန့ၣ်, နီၢ်လီၤ, ဆူလၢပှဲၤပှဲၤမ့ၢ်န့ၣ် ပှၤညၣ်ဒီးပခိၣ်ဒုးပှဲၤလၢ ပုၢ်ဖိ, ခိးကွၢ်ဘၣ်တကိးနီၤ. ဖးညၣ်ဘၣ်ဒီး ဖးန့ၣ် ဖးန့ၣ်. ဖးန့ၣ်, တဘ့ၣ်, တဘ့ၣ်လၢပုၢ်ဖိ, အတဘ့ၣ် 1 ကံလိယါန့ၣ် ပုၢ်ဖိ, တၢ်န့ၣ်ဘၣ်ညၣ်အါတလၢ, တ့လီၤမးတဘၣ်တုၤလီၤ, ဘၣ်တဘ့ၣ်ဒ်လီၤ ပုၢ်ဖိနီၤ, ကိးနသိး ကိးနသိး ကိးနသိး, ကိးမုၢ်ကွဲကိးကွဲလၢဒိၣ်ကွဲလၢခီဒီး ကွဲဘၢလံ ကွဲဘၢလံနီၤ, ဘၣ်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 , ဘၣ်တဘျုးဘ့ၣ်ညါ, တခါ ဘၣ်တဘျုးဘ့ၣ်နီၤ ပုၢ်ဖိနီၤ, ကွၢ်ဒီးလၢညါနီၤ. ဘၣ်, ပုၢ်ဖိဝဲၢ်ဖိဧၢ, တနံၤညါအိၣ်ပဟးကချုးဟးကသီ ပဟးလိာ်ကွဲယဲလီၤနီၤ, ပဟဲကွၢ်လိကါမးနီၤ, ကါဖိ ကါဖိ. ဘၣ်ဝံၤဘ့ၣ်လဲၣ်, ပှၤပူဖိပှၤနၤလၢဘ့ၣ်လဲၣ်, ပူဖိဝဲၢ်ဖိနီၤ, ဘ့ၣ်, ပှၤဖျါသ့ၣ်ညါဘၣ်, ဖျါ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 , ယကျိဝဲယၤမ့ၢ်, လၢမ့ၢ်ကံဖျၢၣ်လဲၣ်, ဘၣ်ဝံၤဘ့ၣ်လဲၣ်, ယဲၢ်ဘ့ၣ်, မမကီလံ, ကွၢ်တကိးဒီးလၢညါ, တမ့ၢ်, တဘ့ၣ်, ဖဲန့ၣ်လီၤ ဖဲန့ၣ်လီၤ ကၠီဖိ, မ့ၢ်သ့ၣ်ညါ ဆူညါညိၣ်မး မုၢ်ကွၢ်တၢ်သးလီၤ, လီၤထါယၤတၢ်ခါဒုး, ပှၤကၠီပိၢ်ဒုး ဘၢတၢ်သ့မး, ပှၤလီၤလံၤ, ပှၤလီၤလံၤ ပှၤလီၤလံၤ, ဘိၣ်တထံၣ်တဘ့ၣ်နီၤ, ကဲထီၣ်ကဲထီၣ်တၢ်ဘျၢၣ် ပူဖိဖိ ကဘၣ်ကဲထီၣ်, ယဖီၣ်လီၤဒ်အဝဲဟိးကနူၣ်ကနူၣ်ကနူၣ်ဒီး, ဘၣ်ဖီၣ်ခံပာ်ဝဲကီ, ဖီၣ်ခံလီၤပူၤလီၤ. ဘၣ်န့ၣ်, ဝဲပကွၢ်ဒီးတဘၣ်ဘၣ်ဒီး, တၢ်ဒ် လၢပူဖိဖိနီၤ, ဝဲဘၣ်ဟးဒိၣ်တဘ့ၣ်လၢ, ညၣ်ဘျဲၣ်လံလဲၣ်, အသီဒီး ဖိဖီဖိဖီဖိဖီ, တဘ့ၣ်ညါ, တဘ့ၣ်, ပူဖိလၢလၢကွၢ်ပူဖိလၢပူဖိလၢပူလၢ လီၤလံ တၢ ခံ သၢ, ဖးဒိၣ်တဘ့ၣ်မ့ၢ်ဧါ, ဖးဒိၣ်တဘ့ၣ်လီၤ, တၢ်ဖျၢၣ်ဘၣ်ဒီးဘၣ်အကတၢၢ်လီၤ, တၢ်ယကၢ်ဝံၤလံ, ကၢ်ဝံၤဝဲ အဝဲဟိး, ဝဲအိၣ်ဒံးဒီး, နကၢ်တၢ်ဖးသ့မးနီၤ, အိၣ်လၢၤဘၣ်, ကၢ်သ့ဝဲ, နခူၣ်လီၤနကီၢ်ပူၤလီၤ နမၤထီၣ်ဖီ, မ့ၢ်ဟိးထူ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 , ကၢ်သ့ဝဲကွၢ်ဒံး, ဝဲ, လူၢ်ဖံၣ်စီၤစိလၢ် ဖံၣ်ဒ့, ဆီစ့ၣ်, မၤကအိၣ်ဂၤဒံးဧါ, မၤကအိၣ်ဂၤလၢ, ကထံၣ်ဖိသၣ်မုၣ်ဂၤဒံးဧါ. နဘၣ်ကၢ်ပယီၤလၢ ကၢ်ပယီၤလံ ဘၣ်ကၢ်ဝဲလၢ, ကၢ်ဝဲဒံး ကၢ်ဝဲဒံး, အဘၣ် ခိၣ်န့ၣ်ဘၣ်လီၤ, ဘၣ်လၢ, ဆၢမိၢ် ဘၣ်ညါပာ်နံၤဘ့ၣ်, ညါပာ်နံၤဘ့ၣ်ဧါ, ဘၣ်လၢဆၢမိၢ်ဃးဃုဘ့ၣ်ဒီး မ့ၢ်လၢပူဖိ, ပနံၤတဘ့ၣ်ဒီး, မ့ၢ်လၢပနံၤတဘ့ၣ်ဒိၣ်, ဆၢဘ့ၣ်လီၤတဲဘၣ်, ညၣ်ဖိပျံၤဖိဘ့ၣ်, ညၣ်ဖိပျံၤဖိ, ယပျၢ်န့ၣ် ကၠီဖိခွါကကါလီၤနကွၢ်, ဆၢဘ့ၣ်န့ၣ်, ဆၢဘ့ၣ်နဘၣ်ဒုးသ့တၢ်ခိၣ်ထီန့ၣ်, တဲဝဲလၢယၤ, ညၣ်ပာ်နံၤတဘ့ၣ်ဒီးပူဖိ, တၢ်ခံဆးမးပူဖိ, တကိၢ်တဲတၢ်တီယၤ, တၢ်တကိၢ်ဘၣ်နီၤ မ့ၢ်ကိၢ်ဒီး ယကနၣ်ဒီးညၣ်ကဟးက့ၤလီၤ. လၢတဘၣ်နဲနီၤ, လီၤတံၢ် လီၤတံၢ် တဝဲဘ့ၣ်ညါ, လၢဖိဝါ, ဒီး စံးလဲၣ်. ကွၢ်ဒီးလၢညါလီၤနီၤ, ကွၢ်ဒီးလၢညါလီၤနီၤ, ခိၣ်လိၤ, ခိၣ်လိၤအခံလိၤတသ့ၣ်ညါဘၣ်. မ့ၢ်ယကနၣ်မ့မ့ၢ်လၢလၤဒီး လဲၤကွၢ်ဒီးကဘၣ်ချိၣ်လၤဒီး ချိၣ်လၤတူၢ်လံဘၣ်. ညၣ်လူ ညၣ်လံ အိၣ်သ့ ညၣ်ပသဝဲ ညၣ်ထိၣ်ကျိၣ်ဧါ. ခံဘ့ၣ်ချ့ယၤလဲၣ်. ခံချ့ ခံချ့ဘၣ်ဒီး ခံချ့ ခံချ့ဘၣ်. ပှၤတၢ်လၢခံချ့ဘၣ်မး, ဝဲဘၣ်လၢဂုၢ်ဖိဒီး လၢဂုၢ်ဖိ ဂုၢ်ဖိ, ဟ့ၣ်လီၤကၠီဖိၣ်န့ၣ် ဟ့ၣ်လီၤကၠီဖိၣ်န့ၣ်. ထံလံလီၤ, ထံလံလီၤ. အလီၤအိၣ်ထံသံယဲၢ်, ယလီၤဆိတလၢလဲၣ်. ပှၤကိးညၣ်မျး, ညၣ်ပျၢ်ငူ, တၢ်ခါပှၤကိးညၣ်ဂုၢ်နီၤ ပူအိၣ်မးနီၤ, ညၣ်ဂုၢ်. ငါမှဲဧါ. အီၣ်ညၣ်ကးကး, အီၣ်ညၣ်ကးကးသံလံဒီး, ကဖးကဖး. ပူဖိခဲအံၤဒုး ဟးကွၢ်ဘၢဝံၤလံနီၤ ပူဖိနီၤ, ကၠီဖိက့ၤတ့ဝဲဒၣ်လၢဒဲးနီၤ ပူနီၤ, ကွၢ်ဘၣ်တကိးလၢဒဲးထံၣ်လီၤ ပူဖိ. ကဒံဝဲတၢ်ဒီး တၢ်ဒီး, တၢ်ဒီးခဲအံၤဒံး, ကသံၣ် ကသံၣ် ကသံၣ်, ကသံၣ် နီၢ်ထီၣ်ထးဒီး, ကဲကသံၣ်နီၤ, ပှၤစုချံကီၢ်ချံလဲၣ်. အဝဲဒၣ်နဘၣ်န့ၣ်လဲၣ်, နဘၣ်ချီမး ချီတ့မူတိၢ်တခါ, ဆၢမံၤအီၤလၢညၣ်လံန့ၣ် နတလၢန့ၣ်လံ, တၢ်ကအိၣ်လၢအဖီမုၢ်နီၤ, အဖီအိၣ်လံလဲၣ် ပူဖိ, အဖီယဲဝံၤနီၤ ကၠီဖိလၢထံၣ်နီတဘျီဒီး, အဖီဝါလီၤ, ဆၢလီၤမးလၢာ်လံမး, ဆၢမံၤအံၤလၢညၣ်လံန့ၣ် တလၢန့ၣ် ဝံၤလံ ပူဖိ က့ၤကွၢ်ဘၣ်တကိးလၢဒဲးထံၣ်နီၤ ပူဖိနီၤ, ကၠီဖိကဖီဖီဖးန့ၣ် ပူဖိနီၤ, Let's go. လၢအီၣ်ကဒီးလံ ပူဖိဖိ. တသံလၢၤ, သံလၢၤဘၣ်, ပျၢ်ဝဲ, ကကျါနၤ, ဆဲးတူၢ်ဝဲသးဒ်န့ၣ်, ใจเย็นพี่ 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 ใจเย็น. တသံလၢၤဘၣ်, ဒ်သိးဝဲလၢအိၣ်ထံဒီးနီၤ, ပူဖိတသံလၢၤလၢၤလၢၤ, ယလဲၤရဲၣ်, ရဲၣ်, ကၠီဖိထုးထီၣ်ဒံး, မၤဒီး, ဆီထီၣ်, ထီၣ်ထီၣ်လီၤ, ထုးထီၣ်လီၤ. ပူဖိနီၤ, တၢ်တဘိဒီးကၠီဖိအပျၢ်ဝဲနီၤ, တသံဒံးဒီး, ညါညါဒီးဒ်လဲၣ် နုာ်လီၤညါလၢဟီ, တၢ်လီၤဒံးဒီး, ညါတအီၣ်ဂီၢ်ဒံး, ယဘိပျၢ်လီၤဝဲဒၣ်ပူၤနီၤ, လၢပျၢ်လီၤဘၣ် ဘၣ်စ့ၢ်ကီး, ဘံယဘၣ်မူ, ဘံယၤအံၤနီၤ, ပၢ်တတီၤအံၤ, ပၢ်မနုၤဒ်လဲၣ် အံၤဒၣ်, ပဘၣ်ပျၢ်ဝဲနီၤ, မၤလၢဆွဲန့ၣ် ပဘၣ်ဟဲက့ၤကၠီၤဆွဲန့ၣ် မၤလၢဆွဲနီၤ, နဟူဧါ, မၤဝူဖိဆံးဒံးမၤတယံၤ, မၤယဖိဆံးဒံးဘၣ်, အဝူဝံဘၣ်, အထံယဲၢ်ဘၣ်, အထံယဲၢ်, ကူထံယၤ ကူထံယၤနီၤ, ကူထံယၤ, လၢဖိန့ၣ်လၢ အကိးတၢ်ဘၣ်, ဘၣ်တၢ်ဒ်ဘၣ်ယတၢ်ထံယဲၢ် ပှၤပုၢ်ထံဒ်ဘၣ်ဘၣ်, ဒီးပကးဒိၣ်လၢနီၤ, မၤဒိၣ်သ့ဒံးဘၣ်, ဘၣ်မၤဆိဘၣ်, မၤဆိယဲ, ကတဲဝဲဘၣ်, မၤလၢဆွဲဒီးလိာ်ကွဲဝဲန့ၣ်, ပှၤတဲဘၣ်ဖီအီၣ်ဂုၢ်န့ၣ် ဘၣ်ဖီအီၣ်ဂုၢ်န့ၣ်မ့ၢ် ပၢ် မၤဆိအံၤဒ်, ကနကိးစးနွံ, ပၢ်အီၣ်အီၣ်ဘၣ်, နအီၣ်အီၣ်အံၤ, အီၣ်ဘၣ် အီၣ်ဝံၣ်ဘၣ် အီၣ်ဝံၣ်ဝံၣ်ဘၣ်, က့ၤထီၣ်လီၤ, ဒါမကဲမံဝဲဒါ, ကဲမူဝဲကဲမူလီၤ ဖီမ့ၤ, ဖီမ့ၤဝံၤမးက့ၤအီၣ်က့ၤတၢ်နီၤ, ကွၢ်ဘၣ်တကိးဝဲဒီးနီၤ, ပှၤပုၢ်ဒ့ကျိကညီ, ဟးတယုၢ်ဒီးကဲဝံၤတက့ၢ်မးမးနီၤ, အလီၤတံၢ်ပုၢ်ဒ့ကျိကညီကဲဝံၤတက့ၢ် စုလီၢ်ဝံၣ်မး, ပှၤစုလီၢ်ဝံၣ်န့ၣ် ဘၣ်ကဲဝံၤတက့ၢ်နီၤ နဖိနီၤ, အလီၤတံၢ် အမ့ၢ်ကၠီဒုးအီၣ်ဝံၣ် ကၠီကဲတမုာ်ဒိၣ်, ဘၣ်ယၤ, ကန့ၣ်, ပူဝဲဖိ ဖီဆိမ့ၢ်နီၤ, ဖီဆိမ့ၢ်နီၤ ပူဝဲဖိ, ဖီမ့ၢ်ဝံၤမး ပကတ့အီၣ်က့ၤ ညၣ်ဖိပြ့နီၤ ပှၤနသ့မုၢ်တလိၣ်လိၣ်ဖးဒိၣ်မးနီၤ, အယၤသ့မး, ပူဝဲဖိ မံမံလံနီၤ ပူဝဲဖိနီၤ, ဖီမံမံလံ, ဖီမံမံတဘၢလဲၣ်, ဘၣ်လံဒီး မံမံတကဘၢဘၣ်လံ, တဲဖးဘၣ်နီတမံၤ, တဲဖးနတၢ်ဘ့ၣ် အလဲၣ်လဲၣ် နဖိလဲၣ်လၢသ့မးနီၤ, အလၢန ဖိလဲၣ်လၢသ့ဒ်, ဒ့မုၣ်အဲၣ်ဒိးန့ၣ်နီၤ, ပကမၤကသူထံမး, လဲၤညီနုၢ်လံနီၤ. ကသူထံဒီးလီခီလၢဆံးတလၢကွၢ်ဒီး, လီခီဆံးနီၤ, မၤလၢဘ့ၣ်, ဘၣ်လံ, အီၣ်ခိၣ်ထံဘၣ်လံ. အံၤ, ဒီးတဘ့ၣ်လၢဒၣ်, တၢ်တဘ့ၣ်ကၠီပအီၣ်, ဒီးတဘ့ၣ်လၢ ဒီးတဘ့ၣ်လၢ, အီၣ်ထီၣ်ဂ့ၢ်ယၤတၢ်, နကဂ့ၢ်ထီၣ်ဘၣ်ဒီးကဲထီၣ်ဘၣ်, တဲဖးဘ့ၣ်ဘၣ်နီတမံၤဘၣ်. လၢဘ့ၣ်, ပှၤနတဂၤ နသီၣ်ဆ့ကၤနီတဘျီဘၣ် နဆ့ကၤပှဲၤထီၣ်န့ၣ်, ပှ့ၤဆ့ကၤတန့ၢ်ဘၣ်, ပှ့ၤဆ့ကၤတန့ၢ်ဘၣ်နီၤ. တၢ်ကိၢ်ယဘၣ်မး, တဲလၢတၢ်လၢပှ့ၤဆ့ကၤန့ၢ် ဆ့ကၤအိၣ်အံၤ, တၢ်ကိၢ်, တၢ်ကိၢ်ဆါနီၤ. မ့မ့ၢ်တၢ်ကၢခါသ့ၣ်, လူဘံတမၤကျါဆ့ကၤန့ၣ်ဒိၣ်ယွၤလဲၣ်. လၢဒၣ် တၢ်ဒိးခါမးဒၣ်, ဖီလၢညါနီၤ, တၢ်ဒိးဒီဒူၣ်မးလဲၣ်, မနုၤဒိး မနုၤဒိးလဲၣ်ဒၣ်, ဖီလၢကီၢ်မံၤဒဲး, ဖီကီၢ်မံၤနီၤ, ဖီလၢအီၣ်လၢကးကး အီၣ်လီၤမံပူၤလူပူၤ, တၢ်ခါအံၤ တၢ်နမူဒီးမ့ၢ်, ပှၤနမူဒီးဝဲတၢ်ဒိးခါအံၤ, ဖုသံဒီး ယဖီညါ အဝံၣ်ဒိၣ်ဆံး ယအီၣ်ဝံၣ်ဒိၣ်ဖိဆံးလါအံၤလီၤ, ဖိဆံးလါနီၤ, ဒ်သိးမး, ကဲသိးလၢတၢ်မုၢ်ကျဲၤဆံးန့ၣ် ယအီၣ်ဝံၣ်တဘ့ၣ်ယဖိဆံးလါဘၣ်, ကၠီအီၣ်ဝံၣ်လၢညါဟီ, ကၠီဝံၣ်လၢညါဟီ, မ့ၢ်ဖီယၤ ယအီၣ်ဝံၣ်ဒီးဖိဆံးဒီးသ့လၢကၠီ, ဘၣ်ဘျၢတပၤနီၤ ညၣ်တပၤ ဖိဆံးလါတပၤ, ဘျၢကဲဝဲနီၤ, အီၣ်မနုၤနီၤ, လဲၤကွၢ်ဒံး, တဆံတၢ်လၢခံဘိညါနီၤ, မ့ၢ်တဆံတၢ်လၢခံဘိညါ, အီၣ်ခိၣ်ဖီဘီ, ခိၣ်ဖီဘီ, ယဲဘၣ်လူၤဝံၤနီၤ အီၣ်မနုၤ, အီၣ်ခိၣ်ဖီဘီ, ကိၣ်လၢ်ဆိ, ကိၣ်လၢ်ဆိ, မ့ၢ်, အီၣ်ဝံၤဧါ, အီၣ်ဝံၤနီၤ. တံတီပှဲၤဘၣ်, ယမ့ၢ်နထံတီပှဲၤဘၣ်လီၤလီၤ, ယမ့ၢ်နထံဝဲကမ့ၢ်ဝဲမးကီး, နီၤ, တၢ်လၢကနသ့ၣ်ညါယၤ, အိၣ်လဲၣ်, သ့ၣ်ညါလီၤ, မုၢ်နၤခီန့ၣ်, မုၢ်နၤခီန့ၣ်သ့ၣ်ညါမ့ၢ် တၢ်တဘ့ၣ်ဒီး, အဝံၣ်ခုတၢ်တမံၤလီၤ ဝံၣ်ဒိၣ်ကတၢၢ်လီၤ, တၢ်ထူဒံၣ်, လိၣ်ဃီညါလီၤဝဲလဲၣ် ကျိကန့ၣ်တၢ်ကဲလီၤ, လီၤသိလီၤနီၤ. ညၣ်ပှဲၤပှဲၤပဖီသိခံပူညါနီၤ, မ့ၢ်လၢ ခံပူ, သ့ၣ်ညါလီၤဝဲ ခံခါခါ သိတပၣ်လီၤဝဲ အီၣ်ကဒါတဝံၣ်လၢၤဘၣ်, နီၢ်နီၢ်န့ၣ် သိဖိကျါဖိနီၢ်အါတက့ၢ်ဘၣ်, မ့ၢ်ဧါ, သိတပၣ်အီၣ်တဝံၣ်, သိတပၣ်အီၣ်တဝံၣ်ဘၣ်, ဖးန့ၣ်လီၤ, ဝဲဖးန့ၣ်လီၤ လၢဝဲလီၤဝဲ, ပစံးဒီးမၤခိလၢ ညၣ်ခါဒီးအိၣ်ကံလိဆံညါ ပှၤဖီသိခံပူညါဒီး, ကံလိဆံမ့ၢ်ဒိၣ်ဘၣ်ဒီး နာ်က့သ့ၣ်ဒီး အဝဲဒၣ် အဒိၣ်မ့ၢ်တၢ်ဒီး 25 ကံလိကအိၣ်ယၤဒီး, မ့ၢ်ဧါ, လၢကဖိ, လီၤတံၢ်, လီၤတံၢ်နီၤ, နလဲၤယူၤထံဒီးယၤ တဟါဒီးဟဲက့ၤဆိးက့သွးနီၤ, ယပၢခံဟးဒ်ပှၤ ဘၣ်ဒိနးကဲး, ပှၤတယူၤထံ ပှၤန့ၢ်ညၣ်လၢဘ့ၣ် 20 30 ကၠီဖိန့ၢ်သၢဘ့ၣ်, ကဆ့ၣ်နီၤဖိသဒါ, မ့ၢ်တမ့ၢ်ဖိသၣ်ခွါဒီး ဖိသၣ်ခွါ, ဖိသၣ်ခွါ, လၢမၤမံၤယၤန့ၣ် ဖိသၣ်ခွါယၤ, နီၢ်မုၣ်ဟဲလၢဖိလၢဝဲ, နီၢ်မုၣ်လၢသးကျီၢ်နီၤ, မ့ၢ်တၢ်န့ၣ် မ့ၢ်တၢ်တဘ့ၣ်လီၤ, အိၣ်ပိာ်ကဲး ကၠီဟံၣ်ဒံးစက့ၤလီၤ, ဖိဖိဝဲဖိမုၣ်ဝဲဖါတံၢ်နီၤ, ကမၤလၢခံတကဲး, တၢ်ခါအံၤပာ်ဝဲနီၤ, ဒ်အီၣ်ဒီး မ့ၢ်တၢ်ခါအံၤမၤဒီးနီၤ, ဒိးထီၣ်လီၤနီၤ, ဆီထီၣ်လီၤ ဆီထီၣ်လီၤ အံၤ, ထံမး မၤထံယၤ ထံဝဲထံနီၤ, หนึ่ง สอง สาม ညၣ်အချ့လီၤ, ဒ်သိးလၢထိၣ်ဖိလံၣ်ဖိဘၣ်, လါဘျဲဖိလီၤအီၤလီၤနီၤ, ထံဘှဲဒီး ဘၣ်လိာ်သးယၤတဖိ, ဘၣ်လိာ်သးဒီး အါတလၢဟီ, လဲၣ်, အါတလၢန့ၣ် မၤတကဲးဘၣ်လံ, မၤကဲးလံ, မၤကဲးဘၣ်လံ, ဝဲဝဲဘၣ်ပိာ်လီၤ, ယပဒိးထီၣ်လီၤဒီး ပခွံခွါလီၤ ဖိဖိဝဲဖိနီၤ ပခွဲးသလၢထံလီၤသ့ၣ်သိထီၣ်လီၤလီၤ ပအီၣ်လီၤနီၤ. တတုၤဒီးတၢ်ဝဲကဲ, ညၣ်ခၢၣ်သံ ညၣ်ခၢၣ်သံနီၤ, အိၣ်ဘိဝဲၢ်ဘိ, ဟဲအီၣ်ဝ့ၢ်တကိးန့ၣ်လၢအံၤနီၤ, ပှၤကၠီဖိမ့ၢ်ယဲဟးဘျၢသီဒီးအဝဲ, အိၣ်တဆူၣ်ဘၣ်နီၤ, အိၣ်တဆူၣ်ဘၣ်လီၤဒီးတၢ်ခီညါဒီးဆိးလၢတကဲးမး, မ့ၢ်ဘၣ်ဂီၢ်လၢဒီး ယဲၢ်ဖိဒီးအီၣ်လီၤနီၤ, ပူဝဲဖိ, ပှၤကၠီပိၢ်ပုၢ်ဒ့ဂၤဒီး, ပုၢ်ဒ့ကျိၣ်ကညီဒီးကဲအိၣ်ဒံးကမးမးနီၤ ပူဝဲဖိနီၤ, ဃးန့ၢ်ဘၣ်ပူဝဲဖိနီၤ, ထံဘိသ့ဒ်နီၤ, ထံသ့ဘၣ် ဘၣ်ခိးဒီးလၢထံသ့လီၤနီၤ, ထံမ့ၢ်သ့လီၤဒီး မ့ၢ်တဝံၣ်ဘၣ်ဂၤဒီး မ့ၢ်သ့ၣ်ညါ, န့ၢ်နီၢ်ခွဲးဘၣ်, လၢဖဲနီၤ, န့ၢ်ဘၣ်ဒ်န့ၣ်ကါဖဲနီၢ်ခွဲးဘၣ် မ့ၢ်သ့ၣ်ညါ, ဘၣ်တန့ၣ်နၤ, အမ့ၢ်လၢဖဲစကီဘံလၢလီၤတံၢ်နီၤ, ပှၤ, အဝဲအီၣ်မ့ၢ်ဒ်ထံၣ်န့ၣ် ကၠီကွၢ်အါယၤအံၤမး, အဝဲမၤမ့ၢ်စကီမးမး, ဟးကၠီခိးသူၣ်ဘၣ်ဝဲ, ပူဝဲဖိမုၢ်ဂၤဖါတံၢ်ဧၢ, တၢ်တညါပက့ၤလၢ လီၢ်ဘၣ်လိၣ်နီၤ, မ့ၢ်ကၠီဖိ, တံၢ်ဆး, ပကလဲၤလူလီၤလၢ အဝဲဒၣ်မီဖးထီ မီဖးထီဒီး သူဝဲဃၢနီၤ, ဒုးကွၢ်စၢ်ပူဝဲဖိမုၢ်ဂၤဖါတံၢ် အမဲာ်သၣ်နၤဒ့မၤသးယဲလဲၣ်, လီၤမ့ၢ်အလဲၤလဲၤယဘၣ်တလီၤလၢသ့ၣ်ညါဒီး, ထံလီၤသ့ၣ်လၢနီၤ, ဒီးဖီလၢထံလီၤသ့ၣ်, ထံလီၤသ့ၣ်ဒ်ကဲထီၣ်ဝဲဟဲညါနီၤ, ခၢၣ်သွံမး ညၣ်ခၢၣ်သွံဒ်ဧါ, ဒီးအီၣ်မ့ၢ်ယၤလီၤဘဲမံၤဒ်, လၢဖဲကၠီစိ, နစးကတၢ်ဘ့ၣ်ဒ်, တၢ်ဘ့ၣ်အဝဲ, ဒိၣ်မ့ၢ်တုၤန့ၣ်, နီၢ်ဆံညါတခီညါအံၤ, ယသးဆၢ, ယသးဆၢ ယသးဟီဧါ, ကနၤ, ကနၤလဲၤလဲၤ ယလူဖံဂၤ ကနၤဒီး, လူဖံ, လူဖံဂၤဒီး, ဖီထီၣ်မုာ်ကဲန့ၣ် ကဲအိၣ်ဒံးက့မုာ်ကနၤ, ဖီဝဲ, လၢကိးထီၣ်ဖးန့ၣ်, ဖးကလၢမိၢ်န့ၣ်ကဘၣ်, အပျဲဝဲ, ဝဲဖိ, ဟဲအီၣ်ဂံၢ်ဟဲအီၣ်ဆၢဒီး, ဟဲအီၣ်ဆၢ ဆၢဝဲလၢဆူလၢလၢအံသၣ်ဆၢနီၤ, ယဖီညါအီၣ်မ့ၢ်ဝံၣ်လၢခံ, အီၣ်မ့ၢ်ဝံၣ်ယကလုၢ်လၢခံ, နမ့ၢ်ဟဲဃုအီၣ်ဖဲဖဲ, ဖီယဲလီၤယဖီနီၤ, ဖီသ့, ဖီနီတဘျီဘၣ်, ဘၣ်ဖီလိၤအံၤသၢ လိၣ်ဘၣ်အဲၣ် ကၠီပုၢ်ဒ့ကဲဒိးကံန့ၣ် ကၠီနီၢ်မုၣ်ကဲဒိးကံန့ၣ်ဘၣ်န့ၣ်, အဝဲ, ကၠီပုၢ်ဝဲလဲၣ်, ကၠီစိတဝဲ, အီၣ်ဝဲဒ်ဝဲစဲးဝဲ, ဝဲညၣ်ခၢၣ်သံလီၤ, နမ့ၢ်ခွံခွါဒီးအီၣ်သ့ အဝဲနဆူထီၣ်ထံလီၤ နဘၣ်ဃ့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 ယဲန့ၣ်လီၤ, ဃ့သ့လၢသိထီၣ်ယဲ, ဘၣ်န့ၣ်နၤ, မၤကစၢ်လီၤ တၢ်မ့ၢ်ပှဲၤပူၤဝဲ, လူဆံလူဆံလူဆံ တဲဒၣ်လူသီဒူၣ်, ဘယၤနမိၢ်ဖံဧါ, ပာ်လူၤဃီမ့ၢ်ဒၣ် ထံဝံၣ်ဘၣ်နီၤ, ထံခါန့ၣ် အီၣ်ကွၢ်ဒီးဝံၣ်ဘၣ်နီၤ, အီၣ်ကွၢ်န့ၣ် ထံအခါဆၢ ခါဆၢ ခါဆၢ ခါဆၢ, တဲဝဲဒၣ်, ကိးမ့ၢ်လီၤပူၤဖိ, ဟဲတကိးမ့ၢ် ဟဲတကိးမ့ၢ်, ဝဲပကိာ်ပူၤတဝံၣ်ဘၣ် ပဟးကၠီလီၤကီသ့ၣ်, ကၠီဖိမၤန့ၢ်ဝဲလၢတၢ်သ့ၣ်, ကနၣ်လံ, က့ၤလံ က့ၤလံ, လိၣ်ဘၣ် ဝဲဒၣ်လၢအီၣ်တပၤလၢ ပယူၤအီၣ်နီၣ်န့ၣ် ယဝၤကီကီယဘၣ်, အိၣ်န့ၣ်ဒီး, ကၠိပ့ဖိဒီး, တန့ၢ်သၣ်ခါအံၤဘၣ်, ပာ်လီၤလၢဟီဒီး, န့ၢ်သၣ်ထူၣ်ဆံ ဖျါလံ, လၢဖဲန့ၣ်သုးလၢနနီၢ်မုၣ်ကဲ, ပုၢ်ဖိဝဲၢ်ဖိမုၢ်ဂၢ်ဖါတံၢ်နီၤ ဟဲအီၣ်ကိးမံၤနီၤ, တ့ၢ်လီၤအါထီၣ်ကၠီပိၢ်မ့ၤစဲး, ဘၣ်လံဒီး, နအီၣ်မ့ၤစဲးစဲးလီၤ, ပှၤခီမ့ၢ်လံခါဖီညိညိဘၣ်နီၤ, အီၣ်မ့ၤမ့ၢ်အါ, အညါကဲကဲ, အဒိၣ်လီၤ, မ့ၢ်ဆူဖးန့ၣ် ဆူဖးလီၤဒီး ဆူဆံးကလၢာ်လီၤ, လၢဆူဖးက့, ယလၢ, ဒ်ဧါ, အဝဲဒ်ဧါ, ဘၣ်လဲၣ် ကၠီလၢအဲၣ်ဧါ, တယဲၢ်စီန့ၣ်, ကၠီကျဲကဲဒံးဘၣ် လၢမၤက့မ့ၢ်ထီလီၤ, ဝဲဒၣ်ဒီး, အဝဲဒၣ်ဒီး, ခဲခီပကဘျၢဆိလၢညါလီၤ, ဟဲအီၣ်တကိး ဟဲအီၣ်တကိး ပုၢ်ဖိဝဲၢ်ဖိမုၢ်ဂၢ်ဖါတံၢ်ဧၢ, ဝဲဒၣ်နံၤညါဒီးအီၣ်ဝံၣ်အီၣ်ဆၢလီၤလံနီၤ, ပှၤတံၢ်ဆးတံၢ်ဆးပုၢ်ဖိဖိနီၤ, ပှၤလူၤဖဲနမုၢ်သးခါဒၣ် ယဖီယကယၤတဘၣ်, ယမ့ၢ်သ့ၣ်ညါလၢယခွံခွါန့ၣ် ယထိလံ, ဘၣ်ပိၢ်လီၤမ့ၢ်ထိဝဲကခွံခွါသ့ၣ်န့ၣ်, န့ၣ်ပူဒ့ကၤတယၤဘၣ်, ဖီညါညူဒဲး, ယၤဘၣ်ဘၣ် အမ့ၢ်ယထိဝဲယထိဝဲန့ၣ် ပှၤဝံၣ်မးပုၢ်ဖိဖိ, ကၠီဖိသးဒိးဟါအံၤ, မၤစုမ့ၢ်ထီ, မၤစုမ့ၢ်ထီနီၤ မၤစုမ့ၢ်ထီမး, ပှၤကၠီဖိမၤလီၤမၢ်န့ၣ်ဖိ, ကၠီဖိမၤဂၤဒ် ကကွၢ်ကျီမးနီၤ, ဘျၢလီၤဝဲဒၣ်, ပနီၢ်တဒိၣ်ဒီးပဘျၢန့ၢ်အါလီၤ. ပှၤလၢအီၣ်အံသၣ်ဘျးဒီးဟီ, ပှၤလၢအီၣ်အံသၣ်ဟီဒီးဘျးနီၤ, ပပပပ, မ့ၢ်ဘၣ်ဟဲညါ, နီၢ်ကီၢ်ဆီမၤပျၢ်န့ၣ်ဒဲး, ပျၢ်လီၤဒ်ဆီ ကနၤလီၤ ဖိဝဲဖိမုၢ်ဖါတံၢ်နီၤ, မ့ၢ်ယၤတကျိၤဧါ, တၢ်မ့ၢ်ဒၣ်မး, တၢ်နမူဒီး, တၢ်သွဲအ့ၣ်ခါဒီး, တၢ်သွဲအ့ၣ်ခါဒီး, တၢ်နမူဝဲမး, ကနၤနကိးမ့ၢ်တဘၣ်န့ၣ်ယါ, တၢ်အီၣ်ဒီး, မ့ၢ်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 , မ့ၢ်မ့ၢ်မ့ၢ်, နကလံၤကး, နကလံၤကးနီၤ, တမ့ၢ်သးကံၢ်ဆံၣ်ဝဲ ဝဲ, မုၣ်ကနီၤဖိသၣ်ခွါပၢ်နီၣ်ဂၤဘၣ်နီၤ ဖိဝဲဝဲ, မ့ၢ်, ယဆံၣ်နီၤဟဲ, တၢ်ခါအံၤ, မုၣ်ကနီၤဖိသၣ်ခွါပၢ်နီၣ်ဂၤဘၣ်ဒီးမဲာ်စးန့ၢ်ဘၣ်နီၤ, ယဆံၣ်နီၤဟဲနီၤ ယဆံၣ်နီၤဟဲ ဘၣ်ညါ, ပှၤဖိ, ပှၤမုၢ်တိၢ်ခါခဲညါ, ယဆိကမိၣ်လၢအံသၣ်ဃီညါ, ဘၣ်န့ၣ်တၢ်ဘၣ်ပူၤလဲၣ်, အီၣ်လၢမ့ၤဘၣ်ပူၤလဲၣ်, မ့ၢ်ယၤ, တဲဒိၣ်လီၤမ့ၢ်ယၤ, တဲဒိၣ်လီၤဘၣ်, ပှၤဝံၤမး, ဝံၤမး, ဝံၤ, အဝံၤဟဲဆ့ၣ်နီၤကၠီဖိအီၣ်ဒ့ၣ်လီၤ, ကၠီဖိအဘၣ် အဝဲကၠီဖိညီနုၢ်လဲၣ်, သရၣ်န့ၣ်သရၣ်လၢကၠီဆိန့ၣ်, ဝဲဒၣ်, ဝံၤဧါ, ဝံၤဧါန့ၣ် သရၣ်တတဲလီၤမ့ၢ်ဧါ, ဝံၤဧါနီၤ, ဝံၤ အီၤန့ၣ်နဝံန့ၣ်လူဝံ အဝံလဲၤလဲၤအီၤတဲကဒါတချုးလဲၣ်ဒီး မ့ၢ်ဘၣ် မ့ၢ်စးလဲၣ်နၤ တဲတၢ်ဂၤန့ၣ်ဘၣ်အံၤဒီး မ့ၢ်စးလၢကၠီပိၢ်ဒီး ညၣ်ဖိခွါသံနီၤ ဝံကွၢ်ကတၢၢ်လီၤ. မ့ၢ်စးလၢဖိကးဘၣ်ဝဲနီၤ. ပသးပှၢ်လၢပျၢၤန့ၣ် အစဲးဝဲနီၤ ညၣ်ဖိခွါသံနီၤ အီၣ်လီၤမူမး. ဝါ မ့ၢ်တခါဘၣ်ပာ်နီၤ, နရၣ်အဲၣ်ဘ့ၣ်လၢဘၣ်တကူအီၣ်ယုာ်လီၤ. မ့ၢ်ပျဲန့ၣ် ကိးကိးဝဲလီၤ. မ့ၢ်ဖျဲ, မ့ၢ်ဖျဲ. မ့မ့ၢ်ပှၤကညီတၢ်တဲဖျဲန့ၣ် ဒ်သိးတဲမ့ၢ်ဧါ. ဝါ ဖုဘိဖိ, မ့ၢ်တခါဖျဲဖျဲအကဲတပၢအ့နီၤ. လဲၣ်, နတရံးန့ၣ်, နစုဆံဒီးဘှၢ်ခါ, နမ့ၢ်စုဆံဒီးဘှၢ်ကဲယၤ နဘှၢ်လံဘၣ်. ဘှၢ်လံနအံၤကွၢ်အံၤမးတန့ၢ်နီၤ. ယဲ လၢပုၢ်ဒ့ဖိကညီဟံၣ်ဝံၣ်မး. အစးကွၢ်, အဝဲစးန့ၣ် အဝဲမုၢ်လီၤ. အမး, မးမုၢ်ဘၣ်, မုၢ်န့ၣ် ဒီးမုၢ်တမီၢ်လံဘၣ် န့ၢ်ပှဲၤလါန့ၣ်လီၤဘၣ်ယၤ. တၢ်မ့ၢ်လၢ မ့ၢ်စး, မ့ၢ်စးကၠီဘၣ်, မ့ၢ်စးနၤဝဲ, အီၣ်မ့ၤကွၢ်လၢနၤ, ဝဲဖိ, ညၣ်ခၢၣ်သံ, မ့ၢ်က့ၤဟးကွၢ်လၢမဲာ်ခံဂၤမ့ၢ်ဒၣ်, နမ့ၢ်စးကၠီ ကၠီမ့ၢ်စးန့ၣ် ကွၢ်ကဒုကဒုလီၤလံ, ကွၢ်ကဒုကဒုလီၤမးဒီး, ဘၣ်လၢမ့ၢ်ကၠီစိလီၤ အီၣ်တၢ်ကျ့မး အဲ လူဘံ ယအနၢ်န့ၣ်ဒ်ဘၣ်လူဘံ. မၤလီၤဘၣ်လၢ, မၤလီၤဘၣ်, ဘၣ်ဟးဖုဘၣ်ဆီၣ်ခဲအံၤ, ဝဲဟးဖုမုၢ်ဟါလီၤဖု, ဝဲတဘၣ်ဖုမး, ပှၤမ့ၢ်ဟးဝဲကပၢဒိၣ်လၢယနီၤ, မ့မ့ၢ်လၢယကပာ်လီၤက့ၤန့ၣ်ဒီး ဘၣ်ဖိအီၣ်လၢာ်လၢၤဘၣ်. အဝဲဖီ, အမ့ၢ်ကၠီမ့ၢ်ခါအံၤပှၤ, ကစးလံဝဲကဲ, ကၠီမ့ၢ်ဟးလိၣ်တမံၤညါ, မ့ၢ်ဘၣ်, ယမ့ၢ်ဖီယၤ, ယမၤထံစး, အခံလီၤဆီဘၣ်ခီ, နီၢ်မုၢ်ဒီညါလဲၣ်, ဒီလၢဆံၣ်အီၤ ယီလၢဆံၣ်ဒီး, အမုၢ်တနံၤသၣ်ဒ်နဘၣ်ကိၢ်ဘၣ်လၢနဝၤခံဖျၢၣ်ဒီး ကနၣ်ဖိဖိဖိမုၢ်ဖါတံၢ် မဲာ်ဆှး မဲာ်ဆှးယၤဘၣ်တံၢ်လၢ်ကျဲ မ့ၢ်မၤလၢ မ့ၢ်မၤ မ့ၢ်တဝဲလၢ ဟဲကဲ မ့ၢ်လၢကျီခံဒ်အံၤလၢလဲၣ် အဒ်ခံ အဒ်ခံ အဒ်တဲဒၣ်ဒ်နါသ့နီၤ, ဖိသၣ်ဖိသၣ်တဲဒၣ်နါသ့နီၤ, ဖိသၣ်ဝံၣ်မး ဟဲဒိၣ်ဒိၣ်, မၤမ့ၢ် အတီညါ, ယမဲာ်တဝဲညါဘၣ်အီၣ်ခီလီၤအီၣ်ဒုး, လၢအဝဲ ယကစီၤပ့ၤဖိဒီးလၢနမူညါ, မ့ၢ်လၢ နမ့ၢ်ကၠီဃ့အီၣ်လၢညါ, ကၠီဃ့အီၣ်ညါလီၤနီၤ ဖီလီၤယဲန့ၣ်ဝံၤ တဲလၢ ကဲဖဲညါဝဲဒီး လၢ အိၣ်သးလဲၣ်, အံၤအသးဂ့ၤမး, တၢ်ဖးဒိၣ်ကံ, အဆၢလံအီၤဒီး အံၤတၢ်ဆိကမိၣ်လံနီၤ, အယၣ်သးဒိၣ်ဧါ, မၤအိၣ်ဒီးအယၣ်သးကဲ ဟဲအီၣ်တကိး ဟဲအီၣ်တကိး, ဝံၤမးလၢ ဖျိမုၢ်နီၤ ဖျိမုၢ်နီၤ ဟဲအီၣ်တကိး, ဆ့ၣ်နီၤဒၣ် ဆ့ၣ်နီၤဒၣ်, ဝံၤမး မၤအိၣ်သးန့ၣ် မၤအိၣ်သးန့ၣ် ပူၤကိးယဲလဲၣ်, ပူၤကိးယဲလီၤဖိ, အဝဲ, မၤအိၣ်သးန့ၣ် ဖျိလီၤကလဲၣ်, လၢဖဲ, နကူန့ၣ်ဧါ, နကူတဘၣ်ဘၣ်, အဝဲပူၤကိးဒၣ်မ့ၢ်အိၣ်သးနီၤ, မ့ၢ်အိၣ်သး မ့ၢ်အိၣ်သး မ့ၢ်မ့ၢ် အိၣ်သးလၢ ဆိကမိၣ် ဆိကမိၣ်, အသးဆၢမုာ်နီၤ, လၢဖျၢၣ်ဒီးဆိကမိၣ်, လၢပယီၤန့ၣ် မ့ၢ်အိၣ်သး, ပှၤဖိဖိအီၣ်မ့ၤအီထံဝံၤလံနီၤ, ပှၤအီၣ်မ့ၤဝံၤဘၣ်ဖိဖိ, ပှၤမ့ၤတကပၢၤဖးန့ၣ်ဒီး, ကသူဖးန့ၣ်တကးဘၣ် မ့ၤတကပၢၤဖးန့ၣ် အီၣ်ဝံၤနီၤ, ကပၢၤဒိၣ်ဧါ, မ့ၢ်ဖျဲမ့ၢ်ဧါ, မ့ၢ်ပှဲၤ, မ့ၢ်ပှဲၤ, မ့ၢ်ပှဲၤညါ မ့ၢ်တဘၣ်လိၣ်ဃ့လၢၤဘၣ် ယူၢ်လီၤကွံာ်ကွံာ်လီၤ ဒီးမုၢ်ဂ့ၤတိၢ်န့ၣ်, ဒီးပူဖိဖိ, ပှၤအခါခိၣ်တၢ်လီၤဆီတအိၣ်မ့ၢ်ဒီး ကၠီဖီကမၤကတၢၢ်တၢ်မှံၤဘၣ်အံၤနီၤ, အီၣ်ဝံၤမ့ၢ်ဒီး အီၣ်မ့ၤဝံၤအီၣ်ကဒီးလၢမၤအိၣ်သးလဲၣ်, အီၣ်ဝံၤဧါ, မၤအိၣ်သးခါသးမံၤအသးဝံၤ ကမၤကတၢၢ်တၢ်မှံၤဘၣ်အံၤနီၤ, ပျၢ်ဒၣ် အီၣ်ဝံၤဧါဒၣ်, ပှၤယိလၢတၢ်လီၢ်ခံဒ်ဖျါသူကတၢၢ်လၢ, လၢလီၢ်ခံဂၤသူတဂၤလီၤ နက့ယၤလၢန့ၣ်, ဆဲးကးပှ့ၤထီၣ်မၤမၤတၢ်တဂၤဒီး, ကၠီပိၢ်ဒီးခါခိၣ်အိၣ်ဒိၣ်မံၤဘၣ်နီၤ မၤတၢ်ဘၣ်အံၤလီၤ ပူဖိဖိမုၢ်ဖါတံၢ် ဖံဖုတမုၢ်တကိးနီၤ, ဒ်ဟံၣ်ဒုးဂံၢ်ဘၣ်ကၠီပိၢ်လဲၣ် ကွၢ်စၢၤကၠီပိၢ်တၢ်မုာ်နီၤ အီၣ်ဆူၣ်အိၣ်ချ့, မၤတၢ်တီၣ်ထီ ကဲသုးခိၣ်သ့ၣ်နၢ် ကဲသုးရူးသရၣ်ဖးဒိၣ်ကိးဂၤဒဲးနီၤ, ယၤဒၣ်မ့ၢ်မ့ၢ်ယၤ တၢ်ဘျုးဖးဒိၣ်နီၤ လၢပတၢ်အိၣ်မူန့ၣ် ယၤဆိၣ်ဂ့ၤကိးဂၤဒဲး အိၣ်ဆူၣ်အိၣ်ချ့ bye bye. ဘၣ်က့ၤကွၢ်မ့ၢ်မုာ်ကျါဒီး က like က share န့ၢ်ပှၤမး က subscribe ဒီး ဟ့ၣ်ဂံၢ်ဟ့ၣ်ဘါပှၤမး, နာ်က့ဒီး ပစံးဘျုးစံးဖှိၣ်မုၢ်ဖါတံၢ်လၢအိၣ်လၢကံအိၣ်လၢပူၤဧါ, နာ်က့အိၣ်ဆူၣ်အိၣ်ချ့ကိးဒံကိးဒဲးနီၤ တၢ်ဘျုးတၢ်ဖှိၣ်, ထံၣ်လိာ်သးတၢ်မူလၢအသီဒီးနီၤ, တၢ်ဘျုးကိးဂၤဒဲး, bye bye, bye bye, see you.